နံၤလၢအဂ့ၤကဒီးတဘျီလီၤ ဒီပုၢ်ဝဲၢ်ဂိၤမီၣ်သကိး ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်, ယအိၣ်ဒီးတၢ်ကစီၣ်တခါ မ့ၢ်ဒီပုၢ်ဝဲၢ်ကနၢ်ဟူဘၣ်လံဧါ ယတသ့ၣ်ညါဘၣ်. အခီၣ်ထံးန့ၣ် 3 သီ 4 သီ 5 သီလံနီၤ တၢ်ကစီၣ်တခါအံၤဟးထီၣ် ယဆိကမိၣ်သးလၢယတတဲလီၤဘၣ် ဒီးကွံာ်လဲၤဘျးထီၣ်သးတနံၤနံၤဒီး ဆူၣ်ထီၣ်တစဲးစဲး ခံနံၤနံၤဒီး ဆူၣ်ထီၣ်တစဲးစဲး ဝ့ၢ်ဘံဘူစၢၤသၢလိာ်သး မ့ၢ်အတၢၣ်လိာ်သး မ့ၢ်အဟံးလိာ်သး တၢ်သရူးကမၣ်တနီၤနီၤ ဟဲလၢလီၤဟီၣ်သံယၢၤသံ ပှၢ် တယၤတဘၣ်ဘၣ် တပှၤလၢ ဘၣ်တၢ်လံၣ်တၢ်လီသ့ၣ်တဖၣ်ဒီး ဟီၣ်သံယၢၤသံ တနီၤနီၤလဲၤလၢတၢ်ကစီၣ်သန့ဒီး ဟီၣ်သံယၢၤသံ တၢ်ဂ့ၢ်ဝဲအံၤန့ၣ် ယဟံးန့ၢ်တၢ်ကစီၣ်တခါအံၤ ကွဲးလီၤဝဲ ကိးဝဲဒၣ်လၢ ทุบโต๊ะข่าว နီၤ အခိၣ်တီန့ၣ် တဲဝဲဒၣ် ลูกค้าแห่แฉแม่ตั๊ก ပကတဲမးလၢ ပှၤလၢအပှ့ၤထူသ့ၣ်တဖၣ်န့ၣ် အဘၣ်တၢ်လံၣ် ပှၤဆါထူလၢ online အိၣ်တဂၤ အမံၤဝဲဒၣ်လၢ แม่ตั๊ก ယကတဲက့ၤမးလၢအခီၣ်ထံး နီၢ်ကီၢ်ကီၢ် မဟါတနံၤနာ်က့ တၢ်ကစီၣ်န့ၣ် ဟးထီၣ်ကိးမုၢ်နံၤဒဲးလီၤ. Update ထီၣ်သးကိးမုၢ်နံၤဒဲးလီၤ. ယကစးထီၣ်ခီၣ်ထံးဒီးလဲၤတုၤညီလၢ အ update ထီၣ်သးကတၢၢ်ထံကီၢ်နီၤ ဂိၤမီၣ်သကိးဒီပုၢ်ဝဲၢ်သ့ၣ်တဖၣ် အခီပညီကအံၤနီၤ ပှၤလံၣ် แม่ตั๊ก ပှၤလံၣ်အီၣ်တၢ် ပှၤလံၣ်အီၣ်ဆၣ်လၢ online ပူၤ ဆါထူတူာ် แม่ตั๊ก ပှၤလံၣ်အီၣ်ဆၣ်လၢ online ပူၤ ဆါထူတူာ် ကတဲမးဒ်န့ၣ် ဆိကမိၣ်သးလၢသုကနၢ်ဟူသုကသ့ၣ်ညါကိးဒံကိးဂၤဒဲးလီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤန့ၣ် အကတၢၢ်ကတၢၢ်ဝဲဒၣ်တသ့နီတဘျီဘၣ်နီၤ. ဒီးပှၤတဂၤလဲၤပှ့ၤဝဲဒၣ်ထူန့ၣ် စးထီၣ်ခီၣ်ထံးလၢတၢ်ပိာ်မုၣ်ပှၢ်တဂၤလီၤ. ခီၣ်ထံးန့ၣ် လဲၤ အဝဲပှ့ၤဝဲဒၣ်ထူလၢ online န့ၣ် အဝဲကၠီညါဝဲတထံၣ်န့ၣ် ဂ့ၤကၢ်အံၤဂ့ၤကၢ်နုၤ ထူန့ၣ်အိၣ်တဘျုးမျိုးနီၤ ဒီး အတၢ်ဂီၤဖိလၢကဒုးဒိၣ်ထီၣ်ထီထီၣ်နၤကဒုး နမ့ၢ်ပာ်လၢနဒၢးန့ၣ် အကဲထူလီၤ. ဝဲဒၣ်တဲလီၤဝဲဒၣ် 99 ဖီ 9 မျးကယၤ 99.9% ပကတဲမးဒ်န့ၣ် အထူန့ၣ် အမၤခးဝဲဒၣ်ထဲန့ၣ်ညါ ဒီးတုၤလၢ မုၢ်ဂၤ ဝါဝံစၣ်တဂၤအံၤ ပှ့ၤဝဲဒၣ် မၢလီၤဝဲဒၣ် ဘၣ်ဃးလၢ စုကံဒဲကျိာ်နီၤ စုကံဒဲကျိာ်န့ၣ် အတၢ်လုၢ်အပှ့ၤအိၣ်ဝဲဒၣ် 3,99,093 ဘး 3,99,093 ဘးန့ၣ် ပှၤဟ့ၣ်ပိၢ်က့ၤအီၤဒီး ဖဲထူပျံၤဆံးက့နံၣ်တဘိ နကွၢ်ပိာ်သ့လီၤ နဖီၣ်ပိာ်သ့လီၤနီၤ နဖီၣ်တသ့ဘၣ် ဝဲလီၤတဲာ်ဆူဘးန့ၣ် အဝဲန့ၣ်မ့ၢ် မဲၣ်တၢ်တဂၤအတၢ်ဖံးတၢ်မၤ ပှၤတဲပှၤဆိၣ်တထံၣ်န့ၣ် ဒီထံဒီကီၢ် အခီၣ်ထံးန့ၣ် မုၢ်ဂၤဝါဝံစၣ်တဂၤ ဟဲပာ်ဖျါထီၣ်တၢ်ဂ့ၢ်န့ၣ် အဝဲဒၣ်လဲၤငါဝဲဒၣ်ပှၤလၢအလိာ်ကွဲထံထီၣ်သ့ၣ်တဖၣ်န့ၣ် ငါဝဲဟ့ၣ်ဝဲတဂၤပှဲၤလဲၣ်သ့ၣ်ညါဘၣ်. တၢ်ပဟဲဆိၣ်ဟဲဒူပသံဝဲမုၢ်ဂၤဝါဝံစၣ်တဂၤအံၤ မ့မ့ၢ်တုၤလၢ မုၢ်ဂၤဝါဝံစၣ်တဂၤ အဝဲဒၣ် လဲၤ ဃ့တၢ်မၤစၢၤလၢတၢ်ကစီၣ်သန့အိၣ်တခါနီၤ ပကိးမးလၢ โหนกระแส အဝဲဒၣ်ဖံနုမ်ကၣ်ဆါ အတၢ်ကစီၣ်သန့န့ၣ် ဒီးအဝဲဟဲတဲဖျါထီၣ်ဝဲဒီးတၢ်သမံသမိးသံကွၢ်အီၤ ဒီးထူသ့ၣ်တဖၣ်န့ၣ် ဘၣ်တၢ်မၤကွၢ်အီၤ ခဲလၢခဲဆ့ ကတဲမးလၢအခီၣ်ထံးန့ၣ် မၤသးဒ်အံၤနီၤ ယကၢကပၤတၢ်က့ အခီၣ်ထံးန့ၣ် အဝဲသိးဝဲဒၣ်တဘၣ်ဘၣ်စုဒ့ကီၢ်ဒိၣ် သိးဝဲတဘၣ်ဘၣ်စုဒ့ကီၢ်ဒိၣ်ဒီးထူဘီငီ နကွၢ်ဂ့ၤ နကွၢ်ဂ့ၤကကနၤနၤလီၤ. ဒီးအဝဲလဲၤဆါက့ၤဝဲဒၣ်တဘျီဃီန့ၣ် ယသိးတဘၣ်ဘၣ် တဲဝဲဒၣ်ပှ့ၤက့ၤယတၢ်အံၤ မ့ၢ်သ့မ့ၢ်ဘၣ်ဒီး ယကဟံးက့ၤကွၢ်လၢအသီတဘိ လၢအဘၣ်ယစုဒ့ကီၢ်တဘိ ဘၣ်ဆၣ်သနာ်က့ ဆဲကစၢ်တဂၤဃီ အမံၤလၢနီၢ်တၢ် မဲၣ်တၢ်တဂၤအံၤန့ၣ် အတၢ်တဲအီၤလၢနမ့ၢ်ဆါကဒါက့ၤဒီးနထူဒီး ယကဟ့ၣ်က့ၤနၤဖဲ 1 ကလးလီၤမး ယဟ့ၣ်က့ၤနၤဖဲ 1 ကလးလီၤ. အဝဲဃီဒီး အသးတမုာ်ဘၣ်တၢ်ထူဒီး မ့မ့ၢ်ကန့ၣ် ယကလဲၤဃုဆါလၢဆဲလၢကါဃၢၤတဖျၢၣ် အဝဲပာ်လီၤသးဒ်န့ၣ် ဒီးဖဲန့ၣ် အဝဲလဲၤဝဲလၢဆဲလၢကါဃၢၤတဖျၢၣ်န့ၣ် ဆဲလၢကါဃၢၤတဖျၢၣ်တဲဝဲဒၣ် ယတပှ့ၤနတၢ်ဘၣ် တဲဝဲဒၣ် ယတပှ့ၤနတၢ်ဘၣ် နတၢ်ခါ ယမ့ၢ်ပှ့ၤတပှၢ်တၢၢ်န့ၣ် ယကဟံးနတၢ်ဖဲ 7000 ဘးလီၤ. 7 မၢလီၤ. ဘၣ်မတၤဒ်လဲၣ်ထူ အကၠီၤ အပၢ်လၢအကျါန့ၣ် စှၤဒိၣ်မး အကိာ်ပူၤန့ၣ် တမ့ၢ်ထူဘၣ် အကမ့ၢ်တိၢ်ဘီအထးတၢ်တဒူၣ်န့ၣ် ဒီး ပှၤတုၤမ့ၢ်လၢ အဝဲသးတမုာ်ဘၣ်တဘျီဃီဃီန့ၣ် ဒီးတဆါဝဲစ့ၢ်ကီးဘၣ်. တဆါဝဲဘၣ်ဒီး အဝဲလဲၤဝဲလၢတၢ်ကစီၣ်သန့လၢ โหนกระแส န့ၣ် ပှၤသမံသမိးဒီး ပှၤမၤကွၢ်ပကတဲလၢအဖုၣ်မး အဝဲဒၣ် တထံၣ်ဃီဃီန့ၣ် ဖျါထီၣ်ဝဲ ထံၣ်ဃီဃီန့ၣ် ပှၤတီၣ်ဖျါထီၣ်သးဒီဒူၣ်လၢဟဲကၠီအထူလၢဒၣ်အပှ့ၤဝဲဒၣ်လၢ မုၢ်ဂၤတၢ်တဂၤအအိၣ်အံၤ ဟဲကၠီဝဲဒၣ်တထံၣ်ဃီဃီန့ၣ် ပှၤ အဝဲဒၣ်ဖံနုာ်ကၠၢ်ဆါလၢတၢ်ကစီၣ်သန့လၢ โหนกระแส န့ၣ် ကိးဃီၤဝဲဒၣ်ပၢၤကီၢ်ခိၣ်တဂၤ ဒီးကိးဃီၤဝဲဒၣ်ပှၤ အဝဲဒၣ် university အပှၤမၤကွၢ်တၢ် မၤကွၢ်ထူ မၤကွၢ်လၢဂ့ၤသ့ၣ်တဖၣ်န့ၣ် ဟဲကၠီဒီးအစဲးတဖျၢၣ် ဟဲကၠီဒီးကၠီလီၤဝဲဒၣ်လၢထူန့ၣ် အအိၣ်နီၣ်ဂံၢ်ဆံးအါလဲၣ်န့ၣ် စဲးတဖျၢၣ်န့ၣ် ကတဲဘၣ်နၤခဲလၢာ်ခဲဆ့လီၤ. တုၤမ့ၢ်ကၠီလီၤဘျီန့ၣ် ပှၤဟဲကၠီဝဲဒၣ်လၢအပှ့ၤဆံးတဒူၣ်န့ၣ် ထူမးနီၣ်ဂံၢ်တအိၣ်တၢ်နီတမံၤလၢၤဘၣ် ဒီပုၢ်ဝဲၢ် တအိၣ်နီတမံၤလၢၤဘၣ် ဆါတန့ၢ်ဘၣ်. အဃိန့ၣ် ထူန့ၣ်ခီၣ်ထံးန့ၣ် တဲဝဲဒၣ်ထူအနီၣ်ဂံၢ်ကၠါအံၤ ပှၤလၢပှ့ၤဘၣ်ဝဲတဒူၣ်န့ၣ် လွံၢ်မၢယဲၢ်မၢ ဃုမၢ ဘၣ်ဆၣ်သနာ်က့ ပကဆါန့ၢ်နၤဖဲသၢပီၢ် 50 လီၤ ပကဆါန့ၢ်နၤဖဲလွံၢ်ပီၢ်လီၤ. ဒီးပှၤကနၣ်ဒီးလီၢ်ညါက့ဒီး အမံၤဒိၣ်သၣ်တုာ်မး ပှၤပိာ်ထွဲအီၤလၢကကွဲၢ်ကကွဲၢ်သ့ၣ်တဖၣ် အဝဲဒၣ်ပှၤဆါတၢ်တဂၤန့ၣ် ဆါတၢ်လၢ TikTok တဂၤန့ၣ် ဒီးပှၤပှ့ၤဝဲအတၢ်န့ၣ် ဒီး လၢဃုာ်ဒီးအဝဲငါဝဲ presenter လၢကဟဲမၤတၢ်ဒီးအီၤဘၣ်သကိးဒူၣ်န့ၣ် အဝဲလဲၤကဒါလၢ โหนกระแส ခဲလၢာ်လၢတၢ်ကစီၣ်သန့တခါအံၤ ဒီးပာ်ဖျါထီၣ်ဝဲမုၢ်ဂၤတၢ်တဂၤအဂ့ၢ် ဒီးဘၣ်တၢ်ကၠီၤကွၢ်အလုၢ်အပှ့ၤန့ၣ် အတၢ်တအိၣ်ဘၣ်. မုၢ်ဂၤဝဲတဂၤန့ၣ် လဲၤကဒါက့ၤဝဲဒၣ်လၢ အဝဲဒၣ်ပှၤဆါထူတဂၤအဆဲန့ၣ် ဒီးလဲၤဝဲဒၣ်ဒီး တၢ်တဲလၢတဲဖျါထီၣ်ယၤတဂ့ၤ, နမ့ၢ်တတဲဖျါထီၣ်ယၤဘၣ်န့ၣ် ယကဟ့ၣ်လီၤက့ၤနစ့, တဲဝဲဒၣ် ယကဟ့ၣ်လီၤက့ၤနစ့ဒ်နလၢာ်အသိး, တမၤဝဲဘၣ်ဘျီ, အဝဲ တၢ်ကွဲးန့ၢ်အီၤဒီးတၢ်အၢၣ်လီၤတဘ့ၣ်နီၤ, နမ့ၢ်တဲဖျါထီၣ်ယၤန့ၣ် ယကတၢၢ်နၤလီၤ လၢ ပီၢ်ရီ ဒီးပီၢ်ရီကတၢၢ်နၤဆူစံၣ်ညီၣ်ကွီၢ်လီၤ, နတၢ်ကမၣ်ကအိၣ်လီၤ. ဒီးတဲဝဲပှၤဒ်န့ၣ်ကိးဂၤဒဲးလီၤ. အဃိသတးန့ၣ် ပှၤသးတမုာ်ဘၣ်ဒီးတနီၤနီၤ ပှၤကွံာ်ဂီၤန့ၢ်က့ၤအီၤ အဖဲထူအမ့ၢ်အနၢ်ဒံးထူအလၢ အဆဲပူၤန့ၣ် ပှၤတလီၤကီလၢၤဘၣ်, ပှၤမၤတၢ်ကစီၣ်သန့န့ၣ် ဟဲဒီဒူၣ် မ့မ့ၢ်တုၤလၢ โหนกระแส တၢ်ကစီၣ်ပာ်ဖျါထီၣ်တဘျီန့ၣ် အဝဲမုၢ်ဂၤတၢ်တဂၤန့ၣ် သးအ့န့ထီၣ်တဘျီဃီဃီန့ၣ် တဲလီၤဝဲအတၢ်ထူးတၢ်တီၤန့ၣ် တဲဝဲဒၣ် ပှၤမၤတၢ်ကစီၣ်သန့လၢအမံၤလၢ အဝဲဒၣ် ပတဲမ့ၢ်လၢ ကၢ်ဆါန့ၣ်နီၤ, ပှၤကတဲလီၤတၢ်ဒီး တၢ်ပ့ၤနီၣ်က့ၤအမံၤ ဖံနုာ်ကၢ်ဆါန့ၣ် တၢ်ယကွၢ်မးမးလဲၣ်နီၤ, တဲဝဲဒၣ်နစ့မ့ၢ်အိၣ်ကျိၣ်မ့ၢ်အိၣ်န့ၣ် ကတီၤဘၣ်နသး နကဘၣ်ဒီးယၤလၢ ဘၣ်တၢ်ထီၣ်ရူၢ်ထီၣ်တ့လီၤ. ကတီၤဘၣ်နကျိၣ်နစ့န့ၣ် ယၤန့ၣ် ယစ့အိၣ်ထဲလဲၣ် ယဒၢးအိၣ်ပှဲၤဖျၢၣ်လဲၣ်, ဒီးပာ်ဖျါထီၣ်တၢ်ကစီၣ်ကဒါယၢၤ မုၢ်ဂၤတဂၤအံၤ ထီဘိထီဘိန့ၣ် အဝဲ ไลฟ์สด ဝဲဒၣ်အံၤန့ၣ် ယဟံၣ်လၢအဘူးကတၢၢ်တဖျၢၣ်, ယဟံၣ်န့ၣ် အအိၣ်ဝဲဒၣ်သၢဖျၢၣ်လွံၢ်ဖျၢၣ်ညါ, တဖျၢၣ်ဖျၢၣ်န့ၣ် အပှ့ၤန့ၣ် အကကွဲၢ် 60 စှၤကတၢၢ်လီၤ တဲဝဲဒၣ်. တၢ်တဖျၢၣ်အံၤဒီး ဖးဒိၣ်ညါပျးလီၤဝဲဒၣ်ဒီးအတၢ်အိၣ်တၢ်ဆိးလီၤ, အမၤဝဲဒ်လဲၣ်အိၣ်ကဒီး အဟံၣ်လၢထံကျိနံၤလၢကၠီၣ်ဖၣ်ယၤအနံၤန့ၣ် အိၣ်ဒံးခံဖျၢၣ်ဒံး, အဝဲဒၣ်န့ၣ် ဟံၣ်လၢပှၤကဲဒိၣ်ကဲထီအဟံၣ်လဲၤလဲၤလီၤ သးတ့အလုၢ်အပှ့ၤကွဲၢ်ပှဲၤဆံလဲၣ်, ဒီးခီဖျိလၢဒ်န့ၣ်အဃိန့ၣ်နီၤ ဒီးအဆါထူန့ၣ် ပှၤနာ်အီၣ်ဝဲအီၤအီၤ ပှၤသ့ၣ်ခိၣ်မုၣ်ပှၢ်ဖးဒိၣ်ဒီတဂၤညါဒီး တၢ်အံၤတထ့မုၣ်ပှၢ်ဒီး အဝဲဆါတၢ်ဒုးမ့ၢ်တၢ်မ့ၢ်တၢ်တီလီၤ, လၢတၢ်သးကညီၤဖီခိၣ်လီၤ. အဃိသတးန့ၣ် ပှၤလဲၤပှ့ၤဝဲအတၢ်ဒီဒူၣ်ဒီထၢ, မ့ၢ်တုၤလၢ အတဲဝဲဒၣ်ဒ်န့ၣ်တဘျီဃီဃီန့ၣ် အဝဲတၢ်ဝဲဒၣ်ပှၤမၤတၢ်ကစီၣ်တဂၤန့ၣ် တဲဝဲတလိၣ်ဘၣ် နမ့ၢ်လီၤကီကန့ၣ်ဒုး ပမၤန့ၢ်နၤသ့လီၤ. ပျၢ်နၢ်ဃီဃီန့ၣ် ပှၤလဲၤ ပှၤလၢအဘၣ်တၢ်လံၣ်သ့ၣ်တဖၣ်လဲၤပသံဝဲလၢတၢ်ကစီၣ်သန့တခါအံၤဝံၤဘျီန့ၣ် ဟဲဝဲဒီးပၢၤကီၢ်ပှၤကိးဃုာ်ဒီးအီၤ တပျၢ်နၢ်ဃီဃီန့ၣ် အဝဲမဲာ်သၣ်လီၤမှဲၤလဲၤကၠီတဲက့ၤတၢ်တသ့ တဲက့ၤတၢ်တဘၣ်လၢ မၤက့ၤတၢ်တသ့ မၤက့ၤတၢ်တဘၣ်လၢ ဒီးအတၢ်ထူးတၢ်တီၤသ့ၣ်တဖၣ်န့ၣ် အဒိးန့ၢ်ဝဲလၢတၢ်လံၣ်တၢ်လီအဖီခိၣ်န့ၣ် ပၢၤကီၢ်န့ၣ် ကဘၣ်ဃုသမံသမိးက့ၤဝဲဒီး မ့ၢ်ဘၣ်သ့ဒီးကသ့ဝဲဒၣ်လီၤနီၤ. အဃိသတးန့ၣ် ပကတဲမးဒ်အံၤမး အခီၣ်ထံးန့ၣ် ပှၤတဂၤအံၤ ပှၤဆါထူတဂၤအံၤ အခီၣ်ထံးန့ၣ် အဝဲဒၣ်မ့ၢ်ပှၤတဂၤလၢ အဖှီၣ်ယာ်စ့ၢ်ကီးလီၤ. မ့ၢ်ပှၤတဂၤစ့ၢ်ကီးလၢ ဘၣ်တၢ်ဆၢတဲာ်အီၤလၢအဝဲ ဖံးတၢ်မၤတၢ်တသ့လၢၤဘၣ် ခီဖျိ အလီၤရၢၢ်လီၤစၢၢ်လံယၤန့ၣ် လၢခံဃီဒီး ကၠါကီၢ်နံၣ်ဒီး ခါခါအံၤဘျီဒီး အဝဲကဲဒိၣ်ကဲထီထီၣ်က့ၤအစ့အိၣ်လၢကွဲၢ်လၢကထိ ပကတဲမးဒ်န့ၣ်နီၤ. လီၤဆီလၢဟီၣ်ခိၣ်လီၢ်ဒီးဒၢးန့ၣ် လီၤဆီဒံး ခါခါအံၤန့ၣ် ပှၤလဲၤဝဲဒၣ်လၢအထူဆဲမဲာ်ညါန့ၣ် မၤတဘၣ်လၢၤဘၣ် ပှၤလဲၤဃ့က့ၤစ့န့ၣ် ပှၤလဲၤခီတီလဲက့ၤဒီးပှၤထူန့ၣ် တနီၤနီၤလံၣ်လံၣ်ဝဲ တနီၤဟ့ၣ် ကပှ့ၤန့ၢ်ဝဲယဒဲၣ်တဘိဝဲ ထူခါဒီးပှ့ၤမးတမၢခံမၢဒီးပှ့ၤန့ၢ်ဝဲအဒဲၣ် ဒဲလံၤလံၤဒီး အတၢ်ထီၣ်လါလၢကၠီတမ့ၢ်ထူလၢၤဒီး ဟဲပာ်လီၤဝဲလၢတၢ်ကစီၣ်သန့ခဲလၢာ်, တုၤလၢပှၤမၤကွၢ်ဘျီထူ တအိၣ်နီတ percent ဘၣ်. ဘၣ်တဂၤဂၤန့ၣ် ဘၣ်တဂၤအိၣ်ဒီးတစဲးဖိ တဘှဲလီၤ, တဘှဲဘျဲၣ်တသံးမးတတုၤဘၣ်, တဆိဘျဲၣ်ထဲန့ၣ်လီၤနီၤ. တဆိဘျဲၣ်တနီၤနီၤပှ့ၤဝဲဒၣ်ဒီးကလး, ပှ့ၤဝဲဒၣ်လၢ နွံမၢဃိးမၢဒီးအိၣ်စ့ၢ်ကီး, ပှ့ၤဝဲဒၣ်လၢအပီဒီးအိၣ်စ့ၢ်ကီးနီၤ. တဘျီဃီဃီန့ၣ် နမၤတဘၣ်လၢၤဘၣ်, တုၤလၢအထီၣ်တၢ်ဆါဟံၣ် အတၤတၢ်ဒီး ပှၤမၤတၢ်ကစီၣ်သန့တဂၤအံၤဝံၤန့ၣ် အဝဲက့ၤတုၤလၢအဒၢးတထံၣ်ဃီဃီန့ၣ် အဝၤပာ်လီၤဝဲဒၣ်လၢ TikTok ပူၤ, ယထံၣ်တၢ်တခါန့ၣ် လီၤဆီတမ့ၢ်လၢတၢ်ကွဲးလီၤဝဲဖဲဘၣ်. မၤတပ့ၢ်ဘၣ်, အဝဲဒၣ်န့ၣ်မံနီၤဝဲဒၣ်ဒီးအကိာ်ဘိန့ၣ် ဘၣ်တၢ်ကျးဃာ်အီၤအံၤ အိၣ်လၢတၢ်ဆါဟံၣ်န့ၣ်, အဝၤဃီစံးပၠးဂ့ၢ် အဝဲယူၤထီၣ်စုဝံၤဝါဒံးအစုလၢပှၤကွၢ်တၢ်ဖိဒံး, အဝဲန့ၣ်ပှၤကိးဝဲပှၤလံၣ်တၢ်ဖိအခိၣ်ဆၢၣ်နီၤ, ပှၤလံၣ်တၢ်ခိၣ်ဆၢၣ်ယါနီၤ. အဝဲန့ၣ် ပှၤကွၢ်လီၤပှၤထံၣ်ယါန့ၣ်တဘျီဃီဃီန့ၣ် ပှၤတပျုာ်ကဒီးထံၣ်န့ၣ် တဂၤလဲၤတၢၢ် ခံဂၤလဲၤတၢၢ်လၢပှၤကီၢ် သ့ၣ်ညါဘၣ် တနီၤနီၤဒီး အဝဲဒၣ်န့ၣ်ဟးထီၣ်ဝဲမးတဘူၣ်လၢၤဘၣ်, ပာ်မဲာ်ပာ်ဖျါမဲာ် ဟူးထီၣ်ဝဲ ไลฟ์สด မးတဘူၣ်နီတမံၤလၢၤဘၣ် ခီဖျိလၢတၢ်တမ့ၢ်တတီဘၣ်အဖီခိၣ်န့ၣ်လီၤ. ဒီးပှၤ okay နီၤ ပှၤဆါထူသ့ၣ်တဖၣ်လၢယိၤအကီၢ်ပူၤ လၢဆါထူကဲးကဲးန့ၣ် တဲဝဲဒၣ်ကဘၣ်ကွဲးလီၤဝဲဒၣ်ထူဆဲလၢပှဲၤ percent လဲၣ်, မ့မ့ၢ် 75 percent ဒီး ကဘၣ်ကွဲးလီၤဝဲဒၣ်လၢအဆဲန့ၣ် ထူဆဲတဖျၢၣ်အံၤ ဆါထူအ percent ထဲန့ၣ်, မ့မ့ၢ် 99 percent ဒီး 99, မ့မ့ၢ်မျး 100 ပှဲၤပှဲၤဒီး ဘၣ်ကွဲးလီၤဝဲမျး 100, အဝဲဒၣ်န့ၣ် တဲဝဲဒၣ်လၢ 99.99 percent, 99.99 percent ဘျီဒုးတၢ် အလၢလိာ်ဝဲဖဲန့ၣ် ကထီၣ်ဘး 100 န့ၣ် ဘၣ်ဆၣ်သနာ်က့ ပှၤက့ၤမၤကွၢ်တပှၢ်တၢၢ် ထူအိၣ်ကံကံန့ၣ်လီၤ. တနီၤနီၤမးထူတအိၣ်ဘၣ်, နလဲၤဆါမးပာ်တပှ့ၤနတၢ်ဘၣ်. အဃိသတးန့ၣ် အဝဲဒၣ် ပှၤတပျ့ၤက့ၤအီၤတထံၣ်ညါဒီး ပှၤမၤတၢ်ကစီၣ်တဂၤအံၤ ဖံနူကၠါဆါတပျ့ၤကဒါက့ၤအီၤတထံၣ်န့ၣ် တထံၣ်ညါန့ၣ် အဝဲ ဟီၣ်သံယၢၤသံဧါ, ဟီၣ်သံယၢၤသံဒီး အတၢ်ဆိကမိၣ်အါသ့ၣ်ညါဘၣ် ပထီၣ်ဝဲလၢတၢ်ဆါဟံၣ်ဆူဘၣ်. ယဆိကမိၣ်ဒီးတၢ်တပျဲအီၤဘၣ်မး ပှၤကဃုသ့ၣ်ညါ ထူသ့ၣ်တဖၣ်အံၤ ဟ့ၣ်က့ၤကစၢ်န့ၣ် ပၢၤကီၢ်တအဲၣ်ဘၣ်. ကဘၣ်လဲၤအးလၢပၢၤကီၢ်စုပူၤ ဒီးကကဲထီၣ်ဝဲဒၣ်ဝဲအလးခးတခါ တၢ်အုၣ်ကီၤတခါလၢနပှ့ၤန့ၢ်ထူ ဘၣ်တၢ်လံၣ်မ့ၢ်ယၤထူတခါအံၤ ပှၤလၢအသ့ၣ်ညါဝဲတၢ်ကစီၣ်သ့ၣ်တဖၣ်န့ၣ် လဲၤဝဲဒၣ်ဒီးလဲၤပာ်ဖျါထီၣ်သး ဒီးလဲၤဟ့ၣ်လီၤဝဲဒၣ် ပာ်ဃာ်ဝဲဒၣ်လၢပၢၤကီၢ် အဝဲကဘၣ်လီၤက့ၤဝဲဒုး ယဆိကမိၣ်ထဲလၢ အဝဲဒၣ်ပှၤကါလိကါလဲလၢဟဲပှ့ၤထူဘၣ်ဟဲတၢ်ဒ့စၢၤ ပှၤဟဲလဲကဒါက့ၤတၢ်န့ၣ် ဒ့စၢၤတမီၣ်လဲၤနီၤ လၢတုၤလၢအစဲမဲာ်ညါ ဒီးတကဲထီၣ်ပာ်ထီၣ်တၢ်ဘၣ် တနီၤနီၤဒုးဟ့ၣ်က့ၤဝဲမး ဟ့ၣ်က့ၤဝဲ အါတအါန့ၣ် တုၤဒၣ်လဲာ်ပၢၤကီၢ်န့ၣ် ဘၣ်လဲၤကွၢ်ထွဲက့ၤ ဘၣ်ဟ့ၣ်လီၤဝဲဒီး ခံန့ၣ် တနံၤန့ၣ် တူၢ်လိာ်ဝဲဒၣ်အခံ 200 လီၤ. ဒီးဟ့ၣ်ဝဲတလၢတကၠီကၢလိၤလိၤဘၣ် ပှၤလၢအသ့ၣ်ညါတၢ်သ့ၣ်တဖၣ်ဒီး လဲၤအးလီၤဝဲဒၣ်လၢပၢၤကီၢ်ဒီးလဲၤတၢၢ်ဝဲ ဒီးတကးဒံးဘၣ်န့ၣ် ပၢၤကီၢ်သ့ၣ်တဖၣ်န့ၣ် အဝဲဒၣ်ကဘၣ်သမံသမိးဝဲ နစ့လၢနဒိးန့ၢ်ဒီး နသူၣ်ထီၣ်နဟံၣ်ဖးဒိၣ်ဖးလံဒီး နကါလၢအပတီၢ်ထီသ့ၣ်တဖၣ်အံၤ ဒီးနစ့လၢအိၣ်လၢသ့တၢးပူၤသ့ၣ်တဖၣ် နလဲၤဒိးန့ၢ်အီၤဖဲလဲၣ်နီၤ. တုၤလၢတၢ်မၤကွၢ်ကဲအံၤ မ့ၢ်ဖျါထီၣ်ဒီး ယဆိကမိၣ်သးထဲလၢအကဆါထူတခါဒီးတမ့ၢ်ဘၣ်. ဘၣ်သ့ၣ်သ့ၣ်န့ၣ် ကဘၣ်ဃးဒီးပှၤတရူး တၢ်လံၣ်တၢ်လီအကျိၣ်စ့လၢအဝဲကသ့ဃၢၤကဆှီထီၣ်န့ၢ်ဝဲဒံးဧါ ပတဲတဘၣ်ဘၣ်တၢ်တခါန့ၣ်နီၤ. တၢ်တယာ်ပၠးကွၢ်ဝဲကန့ၣ် စ့ၢ်ကီးန့ၣ်လီၤနီၤ. ဒီးတကးဒံးဘၣ် ဒီပုၢ်ဝဲၢ်တၢ်ဒူလိာ်သးလၢ online ပူၤသ့ၣ်တဖၣ်နီၤ တဲဟးဂီၤပှၤဂုၤပှၤဂၤလၢ online ပူၤဒီး အဝဲဒၣ်တဲဟးဂီၤပှၤသူးသ့ၣ်လၤကပီၤသ့ၣ်တဖၣ်န့ၣ် တၢၢ်လိာ်သးကယၢ်ခါအံၤလၢကီၢ်ကၠီၣ်တဲၣ်ပူၤန့ၣ် တဂၤထီၣ်ရူထီၣ်တ့သ့ၣ်ညါဘၣ် ဘၣ်ငါဒီးနပီၢ်ရီသ့ၣ်တဖၣ်န့ၣ် နလၢဆၢလၢကတီၢ်နဘၣ်လၢဒီးကျိၣ်ဒီးစ့ နမ့ၢ်ကမၣ်ထံဃီဃီန့ၣ် နတဲဟးဂီၤပှၤသူးသ့ၣ်လၤကပီၤန့ၣ် ပှၤအီၣ်လီၤနၤထဲလဲၣ်န့ၣ်စ့ၢ်ကီးန့ၣ်လီၤ. မ့မ့ၢ်လၢထံချၢကီၢ်ချၢ ယထံၣ်မး ဒီပုၢ်ဝဲၢ်တနီၤနီၤ ပဆိၣ်ပဒူလိာ်သး ဝဲန့ၣ် မ့မ့ၢ်ကီၢ်ကၠီၣ်တဲၣ်ပူၤဒီး အဝဲန့ၣ်ဒုး ဒီပုၢ်ဝဲၢ်ဧၢ, နအိၣ်ဘှံးနခီၣ်တတုၤလီၤဘၣ်မး, အဝဲဒၣ်န့ၣ် နကဘၣ် ဘၣ်ဝဲတၢ်စံၣ်ညီၣ်တခါလၢ หมิ่นประมาท ข้อหาหมิ่นประมาท တဘျီဃီဃီန့ၣ် ပှၤကလဲၤတၢၢ်နၤ ဒီးပှၤကဟံးက့ၤပှၤသူးသ့ၣ်လၤကပီၤအမံၤ, အဝဲဒၣ်န့ၣ် ကိးညါမ့ၢ် အတမ့ၢ်ကီၢ်ကၠီၣ်တဲၣ်ပူၤ, မ့ၢ်ကီၢ်ကၠီၣ်တဲၣ်ပူၤန့ၣ် ဘံဘူကယၢ်ပာ် ဒီပုၢ်ဝဲၢ်သ့ၣ်, ပကတဲမးလိၤလိၤ, ဒီးတၢ်ဂ့ၢ်တခါအံၤန့ၣ် အကတၢၢ်ဝဲဒၣ်တသ့ဒံးဘၣ်, ခဲကီးကမ့ၢ်လဲၤထီၣ်ရူထီၣ်တ့သ့ၣ်တဖၣ်န့ၣ်ဒီး ပှၤတနီၤနီၤ မ့မ့ၢ်လၢ ပှၤလၢအဘၣ်တၢ်လံၣ်အီၤသ့ၣ်တဖၣ် ဘၣ်တၢ်လံၣ်သ့ၣ်တဖၣ်န့ၣ် ပှၤက ပီၢ်ရီသ့ၣ်တဖၣ်န့ၣ် ကမၤစၢၤအဝဲသ့ၣ်တဖၣ်န့ၣ် တဟံးကျိၣ်ဟံးစ့ဘၣ်မး, အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢမ့ၢ်ဒီပုၢ်ဝဲၢ်မ့ၢ်သ့ၣ်ညါဒီး သ့ၣ်ညါလံန့ၣ် မ့ၢ်တသ့ၣ်ညါဘၣ်ဒီး မ့ၢ်ဝဲဒၣ် ဘၣ်ဃးလၢပှၤဆါပှၤလံၣ်ပှၤလီတၢ်လၢ online ပူၤသ့ၣ်တဖၣ် ယဲယဘၣ်စ့ၢ်ကီးတၢ်လံၣ်တၢ်တမ့ၢ်တၢ်အါဘၣ် လွံၢ်ပီၢ်ယဲၢ်ပီၢ် ယတဘၢရၢကနၣ်ဃုာ်ဘၣ် မ့ၢ်ဒွးဒုးကထီၣ်ဘးလၢမၢမၢဘျဲၣ်ညါ တုၤလၢခံမၢညါနီၤ. အဃိသတးန့ၣ် စံးဘျုးဒီပုၢ်ဝဲၢ် ဒီးတမူတကိးဒိၣ်မး လၢဟဲကွၢ်ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.